သးတၢ်ဃူတၢ်မုာ်ဒီးတၢ်မုၢ်လၢ်လၢပဝဲတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလီၤ. ခရံာ်အိၣ်ဖျဲၣ်ထီၣ်လၢပသးပူၤအမဲာ်သၣ်န့ၣ် မၤသးဒ်လဲၣ်. ပတဲဒီးပနံၤကမှံအါထီၣ်တစဲးနီၤ. အဃိသတးဒီး အဝဲမ့ၢ်တၢ်သးခုဖးဒိၣ်ဖးဒိၣ်လီၤ. အဃိသတးဒီးလၢမုၢ်ဆၢကတီၢ်နၣ်ရံၣ်ခဲအံၤ ပတဲလၢဖဲအံၤလၢမုၢ်ဟါနၣ်ရံၣ်အံၤ တၢ်ဂ့ၢ်ခိၣ်တီလၢပကဒုးသ့ၣ်နီၣ်လိာ်သကိးပသး မ့ၢ်ဝဲဒၣ် ခရံာ်အိၣ်ဖျဲၣ်ဆၢက့ၤအကတီၢ် လၢယဂီၢ်မ့ၢ်တၢ်မနုၤလဲၣ်. ခရံာ်အိၣ်ဖျဲၣ်ဆၢက့ၤအကတီၢ် လၢယဂီၢ် မ့ၢ်တၢ်မနုၤလဲၣ်. 2024 နံၣ် လါ November ကလၢာ်ထီၣ်တဘျီန့ၣ်န့ၣ် လၢပအိၣ်ပဆိးတၢ်အလီၢ်န့ၣ်ဒီး ပသူၣ်ခုသးဂဲၤ သူၣ်ပိၢ်သးဝး ဘၣ်ယိၣ်ဘၣ်ဘီ ဘၣ်ပျံၤဘၣ်ဖုး ကနီၤကစုၢ် မၤထီၣ်ဃာ်အသး ဘၣ်ဆၣ်ဒီး တၢ်တမံၤလၢဟဲနုာ်လီၤလၢယသးပူၤတၢ်မနုၤလဲၣ်န့ၣ် ခရံာ်အိၣ်ဖျဲၣ်ကဘၣ်လီၤ. ယမၤတၢ်မနုၤကသ့လၢခရံာ်အိၣ်ဖျဲၣ်အကတီၢ်လဲၣ်. တၢ်လဲၤခီဖျိမ့ၢ်တၢ်တကပၤ, ဒီးတၢ်တမံၤလၢအဆၢမၤဂ့ၤတၢ်အိၣ်ဝဲဒၣ်တကပၤမ့ၢ် ယကကဲထီၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤကျဲးစၢးလၢ ပှၤလၢအဘၣ်ထွဲဒီးယၤတဖၣ်အဂီၢ်ဒ်လဲၣ်န့ၣ် အိၣ်စ့ၢ်ကီးလၢယသးပူၤ, ဒီးတကပၤန့ၣ် တနံၤညါအံၤမ့ၢ်ကိးနံၤဒဲးပမၤဝဲဒၣ်ပကီၢ် ပတဲလၢ family Christmas လီၤန့ၣ် ပကီၢ်ပှၤမၤတၢ်ဖိသ့ၣ်တဖၣ် ပထီၣ်ဖှိၣ်လီၤသကိးပသး ပတဲလၢပကီၢ် Christmas ပကမၤဘၣ်အီၤဒ်လဲၣ်. ပကမၤအီၤလၢပှဲၤသီနံၤလဲၣ်, ဒီးခရံာ်အိၣ်ဖျဲၣ်ဆၢက့ၤအလီၢ်အလါဒ်သိးအံၤဒီး ပတဲလၢတၢ်အိၣ်အသးအကလုာ်ကလုာ်ဘၣ်ဆၣ်ဒီး ပတဲလၢပတၢ်ဖံးတၢ်မၤလၢတၢ်သးခုကစီၣ်အဂီၢ်နာ်က့ဒီး တၢ်ရဲၣ်တၢ်ကျဲၤတဖၣ်မၤသးပှဲၤဆၢကလး, ပှဲၤသးတခါတခါဒီး တမံၤတမံၤဒီးပတဲပကီၢ် Christmas န့ၣ် ပကမၤဆိအီၤ ဒီးပထီၣ်လီၤဆိသကိးပခိၣ်ဒီး ပတဲပကမၤအီၤလၢ December အသီ 10 ဖဲအပူၤကွံာ်န့ၣ်ဒီး ပမ့ၢ်တဲန့ၣ်ဒီး ပမၤဘၣ်အီၤဂ့ၤဂ့ၤဘၣ်ဘၣ်, ပကီၢ်ပှၤမၤတၢ်ဖိလၢအအိၣ်ဖဲန့ၣ်သ့ၣ်တဖၣ်, ဒီးပတဲလၢ ပဝ့ၢ်တၢ်အိၣ်ဖှိၣ် ပလဲၤဒိးတၢ်အိၣ်ဖှိၣ် လၢအဘၣ်ထွဲဒီးပှၤ ဖံးသကိးမၤသကိးတ့ၢ်လံတၢ်, ဒီးတဘျီဃီစ့ၢ်ကီးန့ၣ် ပအိၣ်ဒီးတၢ်သးခုကစီၣ်ကၠိ, ကၠိဖိ ကၠိလံၤ ကၠိသရၣ်သမါသ့ၣ်တဖၣ်, ဒီးပအိၣ်စ့ၢ်ကီးဒီး တီၢ်ဘျီကၠိ, တီၢ်ဘျီကၠိဖိသ့ၣ်တဖၣ်, ပြံပြံပြဲပြဲသ့ၣ်တဖၣ်, တီၢ်ဘျီကၠိဃီဒီးအိၣ်ဒီး ပှၤကညီလီၤ ပယီၤလီၤ ကီၢ်လၤသူအီၤလီၤ. အဃိသတးဒီးတုၤတၢ်ဆၢကတီၢ်ဘၣ်ဘျီန့ၣ်န့ၣ် ပတဲ ပဘါသကိးဘၣ်ယွၤလၢသရိာ်ပူၤ, ဒီးပထံၣ်ဘၣ်ဖိသၣ်သ့ၣ်တဖၣ် ပှၤမၤလိတၢ်ဖိသ့ၣ်တဖၣ်, တၢ်သးခုကစီၣ်ကၠိဖိသ့ၣ်တဖၣ် ဟဲဝဲဒၣ် အါမး, ဒီးဖိလံၤတီၢ်ဘျီကၠိဖိသ့ၣ်တဖၣ်စ့ၢ်ကီးန့ၣ်န့ၣ် ဟဲဝဲဒၣ်ဒီးပသးခုလီၤ. ကညီပယီၤကီၢ်လၤသူ ဟဲဃုာ်ဒီးအမိၢ်အပၢ်သ့ၣ်တဖၣ်, ဟဲဃုာ်ဒီးအမိၢ်အပၢ်သ့ၣ်တဖၣ်ဘျီဒီး ပကတိၤကျိာ်ထဲအံၤတသ့လၢၤဘၣ်, ပဘၣ်မၤကျဲၤကျီဒီး ကျိာ်အဂၤ လၢအဝဲသ့ၣ်တဖၣ်နၢ်ပၢၢ်ဝဲသ့, ဒီး ယနာ်လၢ ပသရၣ်ဒိၣ်, သရၣ်ဒိၣ်ကဲဘျုးမူအီၤဒီး ဟ့ၣ်ခီဟ့ၣ်နီၤ အဝဲမၤဃုာ်ဝဲဒီး ကျိာ်အဂၤဖိတဝးတဝး ဒီးကဲထီၣ်တၢ်ဂံၢ်တၢ်ဘါအသိးန့ၣ် ယဲနၤအံၤဒီး ယဘၣ်ပာ်ဖျါထီၣ်တၢ်ထုကဖၣ်အဂ့ၢ်မ့ၢ်ဂ့ၤ, ယဘၣ်ကတိၤစံးဘျုးက့ၤတၢ်မ့ၢ်ဂ့ၤန့ၣ်ဒီး ယကတိၤ, ဒီးယနာ်လၢ ပှၤလၢအစု ပတဲလၢပှၤအဂုၤအဂၤသ့ၣ်တဖၣ်မ့ၢ် ပှၤလၢအမ့ၢ်တၢ်ဘူၣ်တၢ်ဘါအဂၤသ့ၣ်တဖၣ် ကီၢ်လၤသူဖိသ့ၣ်တဖၣ် ပယီၤဖိသ့ၣ်တဖၣ် အမိၢ်အပၢ်န့ၣ်ဒီး ဟဲဒီး ကနၢ်ပၢၢ်ဝဲဒီး ကပလၢၢ်ဘၣ်ဝဲဒၣ် အိ ကစၢ်ခရံာ်အိၣ်ဖျဲၣ်အကတီၢ်န့ၣ် မ့ၢ်တၢ်ဒ်အံၤလီၤမးလဲၣ် ကပလၢၢ်ဘၣ်ဒီး ယသးခုလီၤ. ဒီး လၢတၢ်ဘါကတီၢ်ကတၢၢ်န့ၣ်န့ၣ် တၢ်ရဲၣ်တၢ်ကျဲၤလီၤဆီအိၣ်ဝဲဒၣ်လီၤ. တၢ်ရဲၣ်တၢ်ကျဲၤလီၤဆီန့ၣ်မ့ၢ်ဝဲဒၣ် ဖုဖု Santa Claus, ဖုဖု Santa Claus, ဖုဖု Santa Claus ဘၣ်န့ၣ်န့ၣ် Santa Claus န့ၣ် ပဖိသၣ်လံၤလံၤန့ၣ် Santa Claus မ့ၢ်ဝဲန့ၣ် ပဝဲဖိသၣ်ဒံးဘၣ် ပသးခုလီၤ. Santa Claus ကမၤတၢ်မနုၤလဲၣ်. အဝဲဟဲတဘျီဃီန့ၣ် မၤဒၣ်နီၢ်ဆူၣ်ဝါဝါ ခိၣ်နီၢ်ဂီၤ အကါအီကံဂီၤဂီၤ, အဝဲအီၤဒ်မ့ၢ်ပှၤသူၣ်ဂ့ၤသးဝါ, ဒီးယတဲဒ် Santa Claus န့ၣ် အခီပညီမ့ၢ်ဝဲဒၣ် ပှၤတဂၤန့ၣ်နီၤ Saint Nicholas အဝဲန့ၣ်န့ၣ်မ့ၢ်ပှၤလၢအသးအိၣ်ဟ့ၣ်တၢ်လီၤ. ဒီးတကွၢ်ကဒါက့ၤလၢ ကဟံးန့ၢ်က့ၤတၢ်ဘၣ်. မ့ၢ်ဟဲန့ၣ် ပကသးခုဘၣ်လီၤ. တၢ်ဘါဝံၤဆၢကတီၢ်ဘျီန့ၣ်န့ၣ် ဖုဖု Santa Claus အီၤန့ၣ်န့ၣ် ပ သးပှၢ်ပူတူ ပှၤမၤသကိးတၢ်ဝဲမၤဝဲဒၣ်, ဖှံလီၤဝဲဒၣ်, ဖှံလီၤဝဲဒၣ်သကြားလုံးသ့ၣ်တဖၣ်, သကြားလုံးန့ၣ်လၢပတၢၣ်ပီၣ်လီၤပသး ပတမၤသကြားလုံးလၢအပီစါဘၣ် လၢအညါ ပကမၤလၢအဂ့ၤဖိ, ဒီးသကြားလုံးန့ၣ်ဖးအါညါဃီ, ယဆိကမိၣ်ကလီၤလၢတဘၣ်ဂီၢ်ဘၣ်, အလီၤန့ၣ် ဖှံလီၤလီၤ, ဖှံလီၤ, ဖှံလီၤဖိသၣ်ယါထၢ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 , သးခုပသ့ၣ်လီၤ. ဒီးအဝဲ ပသးဟဲပှၢ်လီၤတစဲး အိၣ်ဝဲတကွံာ်လီၤလၢပအိၣ်ဘၣ်, တကွံာ်လီၤလၢပအိၣ်, သုးက့သးပှၢ်မ့ၢ်လီၤဖိသၣ်က့ၤလၢတဘၣ်, ပတမၤန့ၢ်အဂၤ ပတသးမံ, ထံဖု, ပှၤတဟဲကွံာ်လီၤလၢယအိၣ်န့ၣ်, ထံဖုတၢ်ဟံးတကၠီ, သရၣ်ဒိၣ်အံၤမ့ၢ်ဒၣ်တဲပှၤတကွံာ်လၢသး သးတမၤန့ၢ်ဧါ, လဲၤဘျုးဒီးဟဲတကၠီ, လီၤဒီးအအိၣ်ဘျဲၣ်ယဲန့ၣ် တဲသးကလဲၤက့ၤဟ့ၣ်ဝဲဒၣ်ပှၤဖီအီၣ်တ့ၤအီၣ်တၢ်တဆၢ ဒီးအဝဲအံၤမ့ၢ်တၢ်သးခု တၢ်သူၣ်ပိၢ်သးဝး လၢယဂီၢ်လၢခရံာ်အိၣ်ဖျဲၣ်အကတီၢ် လၢယပမၤဘၣ်လၢကတီၢ်ဝဲန့ၣ်, ဒီးယပာ်သူၣ်ပာ်သးလၢ အကတီၢ်ဝဲယကမၤဂ့ၤဘၣ်တၢ်မနုၤလဲၣ်, ယတဲလီၤယသးဒီးယသရၣ်မုၣ်, ယတဲ ပကမၤအီၤ တၢ်အဲၣ်အတၢ်ဟ့ၣ်ဖိန့ၣ် ခဲအံၤသုးက့သးပှၢ်ဘၣ်ဆူးဘၣ်ဆါသ့ၣ်တဖၣ်အိၣ်, ပကလဲၤပှ့ၤအီၤဒၣ်လၢဝ့ၢ်ပူၤ, ယမါသးခုသ့ၣ်အတၢ်သးခုခါယကနၣ် လၢလၢပှဲၤပှဲၤလီၤဂာ်သးခု, သးဘၣ်ဟးလၢဟ့ၣ်ဒၣ်ပှၤသးပှၢ်နီၤ, သးပှၢ်သရၣ်သမါလၢအသးပှၢ် ပှၤသးပှၢ်မုၢ်ထံၣ်ပှၢ်တီသ့ၣ်တဖၣ်, ပလဲၤပှ့ၤတၢ်, ပလဲၤပှ့ၤတၢ် ပဘိၣ်ဒီးတဘိၣ်တဘိၣ်တဘိၣ်, တဘိၣ်တဘိၣ်ဘျီ ယဲဒၣ်ယလဲၤ လဲၤဟ့ၣ်ဘၣ်စှၤဂၤ, အအိၣ်တ့ၢ်ယတဲယဟဲအလီၢ်ခံဒီး လဲၤ, ယဲယမိၢ်အီၤန့ၣ်န့ၣ် အဝဲသးခု, သးခုဒ်လဲၣ်န့ၣ် အိၣ်ဆူၣ်အိၣ်ချ့, ယမိၢ်မၤကဒီးအမဲာ်ချံဖိဆါတစဲးနာ်က့ဒီး, မၤဝဲဒၣ်ကသံၣ်မဲာ်ချံ, အဘျီဒီးအတၢ်ကိးညါလီၤ, ဒီးအသးခုမ့တမ့ၢ်လၢအခီၣ်လ့ၢ်ခိၣ်ဆါတစဲးတမှဲၤန့ၣ် အသးခု, တဲဒၣ်သးခါအိၣ်သကိးပှၤညီ, သးခါအိၣ်သကိးလီၤ, ဘၣ်ရှဲအီၤ, ရှဲအီၤ, တတီၤ, လဲၤလၢအယဲၢ်သးကလဲၤလီၤ လၢတၢ်ဘါယွၤသးကလဲၤ အမိၢ်ယကလဲၤဆှၢနၤလၢ cycle သးကလဲၤလၢသးခီၣ်လီၤ, သးခု, ခဲအံၤဒ်ယဆိကမိၣ်, အဒ့ၣ်မုၣ်ဟးရှဲအီၤ, တတီၤတတီၤ, ဟးဘါထုကဖၣ်ဒီးဟ့ၣ်ခီဟ့ၣ်နီၤ, တၢ်အဲၣ်တၢ်ဟ့ၣ်ဖိ, ဒီးအဝဲသ့ၣ်နာ်က့ပဟံၣ်ဖိဃီနာ်က့ယဆိကမိၣ်ကသးခု, ယဲနာ်က့ဒီးယကသးခု, ယသးခုဘၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် တၢ်လဲၤခီဖျိဖိအနၢၣ်ဖိတနၢၣ်, ယသးခု, ယဟဲတုၤဖဲနာ်က့ယသးခု, ဟဲတုၤဂ့ၤဘၣ်ဒီးသးခု, တၢ်ခဲလၢာ်ခဲဆ့, မ့ၢ်ဒၣ်ကစၢ်ယွၤ အတၢ်ကတဲာ်ကတီၤလၢပဂီၢ်ဒီး ယနီၢ်ကစၢ်ယဲသးခုအသိးန့ၣ် ပှၤလၢအဘၣ်ထွဲဒီးပှၤ, ပှၤဟဲဘူၣ်သကိးဘါသကိးတၢ်ကိးဒံကိးဂၤဒဲးနာ်က့ဒီး ယနာ်လၢခရံာ်အိၣ်ဖျဲၣ်အကတီၢ်ဒ်ပကသးခုဘၣ်ပဝဲလၢတၢ်သးခုအမ့ၢ်အတီလီၤ. ဒီးယသ့ၣ်နီၣ်, ယတဲဒ်န့ၣ်ဒီးယသ့ၣ်နီၣ် တၢ်မၤအသးတၢ်လဲၤခီဖျိဖိတခါ, လၢယကဲကျဲးစၢးကရၢနဲၣ်ရွဲၣ်သးစၢ် ဝဲၤကျိၤလၢသးစၢ်နီၤ ပှၤနဲၣ်တၢ်လၢပကီၢ်ပူၤခါန့ၣ်, ပလဲၤလၢ Global Karen နီၤ လၢယိၤကီၢ်ပူၤန့ၣ် လၢကၠီၣ်တဲၣ်ပူၤ, လၢကၠီၣ်တဲၣ်ပူၤလီၤ ပလဲၤပီၣ်လီၢ်ခံကွ့ဆၢခိၣ်နၢ်, သးစၢ်ခိၣ်နၢ်သ့ၣ်တဖၣ် ပလဲၤအါမးလီၤ. ပလဲၤလီၤပလဲၤ ဒီဒီးကဘီယူၤ, လဲၤဘီကီၢ်ဧါ လဲၤစံၣ်လီၤဘီကီၢ်, အလီၤဟါ ပမ့ၢ်လဲၤလၢဖဲန့ၣ်န့ၣ်န့ၣ် ပတလဲၤတုၤဘၣ်လၢ တဲတၢ်လီၢ်တခါန့ၣ် ပတလဲၤဟူဘၣ်ဒဲး ပာ်တယါဘၣ် ဖူခဲဘၣ်, တဲမ့ၢ်တလဲၤတုၤဘၣ် နမ့ၢ်လဲၤတုၤဘၣ်, နဟဲတုၤနဘၣ်လဲၤတုၤဟူဒဲးဒၣ်, ဒီး ပှၤလဲၤန့ၣ် ပလဲၤသကိးန့ၣ်, အလဲၤလီၤယထံၣ်မှံက့ၤအဃိဒၣ်ယတဲဒီး, ယထံၣ်မှံ, လဲၤတုၤလၢပာ်တယါဖဲန့ၣ်, ပာ်တယါဖဲန့ၣ်လီၤဒံး, ပာ်လၢကတီၢ်ဒံးလီၤ, ခရံာ်အိၣ်ဖျဲၣ်, ကမ့ၢ်ခရံာ်အိၣ်ဖျဲၣ်အကတီၢ်အဃိသတး, မၤဝဲဒၣ် Christmas tree ဖးဒိၣ်တခိၣ် လဲၤတုၤလၢတၢ်လီၢ်ဖဲန့ၣ်လီၤန့ၣ်, Christmas tree နကွၢ်ဒ် နကွၢ်ထီၣ်ကွၢ်လီၤ ကွၢ်ထီၣ်ကွၢ်လီၤဒ်ဒီး ပှၤဟးထီၣ်ဟးလီၤ မုၢ်မုၢ်ခွါခွါသ့ၣ်တဖၣ်အိၣ် အကလုာ်ကလုာ်လီၤ. တၢ်အိၣ်သးကလုာ်ကလုာ်လီၤ. ဆ့ကူဆ့ကၤနာ်က့အကလုာ်ကလုာ်လီၤ. တနီၤနီၤနာ်က့ဒီး ကၤတဘံၣ်တဘၢဖိနာ်က့ဒီး အိၣ်အီၤလီၤဒ်န့ၣ်မး အကလုာ်ကလုာ်လီၤန့ၣ်လီၤ. ဖဲန့ၣ်န့ၣ် ယပာ်သူၣ်ပာ်သး Christmas tree ဖးဒိၣ်တခိၣ်, Christmas tree ဖးဒိၣ်တခိၣ်ဒီးအခီၣ်ထံးန့ၣ် တၢ်ပိာ်မုၣ်ဒီးတၢ်ပိာ်ခွါခံဂၤန့ၣ် ဆၢထၢၣ်ဒီး ဖီၣ်ဃုဖီၣ်ဃာ်လီၤသးလၢ Christmas tree အဖီလာ်န့ၣ်, Christmas tree ဒီးအတဘၣ်ဃးဘၣ်. Christmas tree န့ၣ် အိၣ်ဒၣ်တၢ်လီၤ. အဝဲသ့ၣ်ဖီၣ်အတၢ်ကါဒိၣ်လၢအတၢ်ကဘၣ်ဖီၣ်လီၤ. တၢ်ဆိကမိၣ်နုာ်လၢအီၤ Christmas tree တခါဒီး အိၣ်ဒၣ်တၢ်လီၤမးန့ၣ်လီၤ. အဝဲခံဂၤဒီး အတၢ်ဒီး အတၢ်ဟူးတၢ်အသးတၢ်ဟူးတၢ်ဂဲၤဒၣ်ဝဲ လီၤမၢ်လဲၣ်အီၤ, တၢ်တခါတဘၣ်ဃးလီၤမၢ်အသး. အဝဲအံၤန့ၣ်မ့ၢ်တၢ်အနၢၣ်ဖိတနၢၣ်လၢယပာ်ဖျါက့ၤအီၤ. အဃိသတးဒီး တုၤလၢခရံာ်အိၣ်ဖျဲၣ်ဆၢက့ၤအကတီၢ်န့ၣ်န့ၣ် လၢယဂီၢ်မ့ၢ်တၢ်မနုၤလဲၣ်ဟီဒ်ဒီး အဝဲဒၣ်လၢခံကတၢၢ်ဟီဒ်ဒီး ပကသံကွၢ်လီၤက့ၤဒၣ်ပသးလီၤ. တုၤလၢခရံာ်အိၣ်ဖျဲၣ်ဆၢက့ၤအကတီၢ်ကဘၣ်ဘျီန့ၣ်န့ၣ် အါဒၣ်တက့ၢ်လၢအလဲၤပူၤကွံာ်န့ၣ် ပဝဲတနီၤန့ၣ်န့ၣ် ပဂီၢ်န့ၣ်တမ့ၢ်တၢ်နီတမံၤဘၣ်န့ၣ်အိၣ်, ပှၤတနီၤနီၤအဂီၢ်တမ့ၢ်တၢ်နီတမံၤဘၣ်. တမ့ၢ်တၢ်လီၤဆီဘၣ်. နံၣ်အိၣ်ကတၢၢ်ဒီး ခရံာ်အိၣ်ဖျဲၣ်အကတီၢ်တုၤဒီးတုၤလီၤ. တဘၣ်တဆိကမိၣ်ဝဲလၢတၢ်ကံၢ်လၢထံအစီသူၣ်ဂ့ၤသးကျိၤတၢ်နီတမံၤဘၣ်န့ၣ် အိၣ်ဝဲဒၣ်. ပှၤတနီၤနီၤန့ၣ် ခရံာ်အိၣ်ဖျဲၣ်အကတီၢ် ပကကတဲာ်ကတီၤ ဘှီထီၣ်ဝဲဒၣ် သံခွဲးကတီၤဝဲဒၣ် တၢ်ဒ်မး တၢ်ဒ်ဖိ တၢ်လၢပသံခွဲး decoration နီၤ, တၢ်သံခွဲးကတီၤဖိ ပကဆါဘၣ်လီၤ ပကလဲၤပှ့ၤဂၤ ပကဆါဘၣ်လီၤ ပကဆါဘၣ်လီၤ. ခဲအံၤဘၣ်လဲၤပှ့ၤန့ၣ် အလၢာ်ဒိၣ်နၤဂ့ၤ, ပှၤတခီဘီမုၢ်ဖိန့ၣ် ဆါန့ၢ်အီၤဘၣ်လဲၤပှ့ၤနၤဧၢ, ပသးမၤဂ့ၤဒီးဝါဒီး ဖဲယါ Christmas tree နီၤ, Christmas tree အီၤလၢ အနုာ်လီၤဖဲန့ၣ်တခါန့ၣ် လါကၠီၤလီၤနီၤ, တၢ်မူအပနီၣ်, ဖဲအံၤတခါန့ၣ်န့ၣ် အဝဲ ဘှ့ၣ်ဖီၣ်ဘၢအီၤနီၤ, ဘှ့ၣ်ဖီၣ်ဘၢအီၤ, ဘှ့ၣ်ဖီၣ်ဘၢအီၤ တၢ်ကပီၤဖိ, တၢ်ကပီၤဖိဖျါဒၣ်, ဒီးပှၤလၢအဆါတၢ် ပဆါဘၣ်ဒၣ်အဃိသတး Christmas အကတီၢ် ပှၤခရံာ်ဖိယဲန့ၣ် အဝဲသ့ၣ်ကဟဲပှ့ၤတၢ်လီၤ. ပကဆါဘၣ်ဒၣ်, ပှၤခရံာ်ဖိကဒဲကဒဲနာ်က့န့ၣ် ခရံာ်အိၣ်ဖျဲၣ်အကတီၢ် ပကမၤတၢ်ဆါတၢ်ပှ့ၤလီၤ. ပဆါဘၣ်တၢ်ပစ့န့ၢ်ပတိၢ်န့ၢ်, မ့ၢ်တၢ်သးခုလီၤ. ခရံာ်အိၣ်ဖျဲၣ်အကံၢ်အစီန့ၣ်န့ၣ် အိၣ်လၢဖဲလဲၣ်ဒီး တနၢ်ပၢၢ်ဝဲန့ၣ်အိၣ်စ့ၢ်ကီးလီၤ. ပှၤတနီၤနီၤန့ၣ်တဲဒၣ် ခရံာ်အိၣ်ဖျဲၣ်အကတီၢ်န့ၣ် ဘၣ်ကတဲာ်ကတီၤလၢတၢ်အီၣ်တၢ်အီန့ၣ် အဝဲသးစဲတၢ်အီၣ်တၢ်အီန့ၣ်, တၢ်အီၣ်တၢ်အီ, ပှၤတနီၤနီၤန့ၣ် အဝဲ တၢ်တမံၤတမံၤလီၤ. မ့မ့ၢ်တၢ်အီၣ်တၢ်အီဝံၤဝဲတီၢ်ထီၣ်လံ, တီၢ်ထီၣ်လံ, အသးစဲန့ၣ် တီၢ်ထီၣ်, တီၢ်ထီၣ်ပထံၣ်အီၤဝဲတဂၤ အသးစဲတၢ်အီၣ်တၢ်အီ, အသးစဲတၢ်ဒ်န့ၣ် အတၢ်သးစဲအဖီခိၣ်န့ၣ်, ခရံာ်အိၣ်ဖျဲၣ်အကတီၢ်လီၤ မ့ၢ်အီၣ်တၢ် ပခီဆၢတံၢ်စ့ဝဲ ပအီၣ်တၢ်တခါအံၤလီၤ. ပမၤခရံာ်အိၣ်ဖျဲၣ် ပအီၣ်တၢ်တခါအံၤလီၤ. ပာ်ဖျါထီၣ်ဝဲဒၣ် တၢ်အီၣ်တၢ်အီ, ဒီးဖိသၣ်မ့ၢ်ဂ့ၤ သးစၢ်မ့ၢ်ခဲလၢာ်ခဲဆ့ ပကအီၣ်ဘၣ်အီတၢ်မနုၤလဲၣ် ပကဖီအီၣ်တၢ်မနုၤလဲၣ်, ဆူ December ဧါ ခရံာ်အိၣ်ဖျဲၣ်ဧါ, တၢ်မနုၤလဲၣ်လဲၣ် ပဒွးလၢပကအီၣ်တၢ်မနုၤလဲၣ် ပကဖီအီၣ်တၢ်မနုၤလဲၣ် ပကဃုပှ့ၤအီၣ်တၢ်ဝံၣ်အဘဲတၢ်မနုၤလဲၣ်, ပကမၤတၢ်မနုၤလဲၣ် အသးက့ၣ်အတၢ်မနုၤဧါ တၢ်အကလုာ်ကလုာ်သ့ၣ်တဖၣ် နုာ်လီၤလၢပခိၣ်နူာ်ပူၤ မ့ၢ်ပကမၤအီၣ်တၢ်မနုၤလဲၣ် ပကအီၣ်တၢ်မနုၤအဝံၣ်အဘဲလဲၣ် အဘဲအဆၢလဲၣ်, တၢ်သ့ၣ်တဖၣ်န့ၣ် အဃိသတးဒီး အဝဲအံၤမ့ၢ်စ့ၢ်ကီးတၢ်တခါ, ဒီးပှၤအိၣ်ဝဲဒၣ်တနီၤ ကတီၢ်ဝဲအံၤန့ၣ်န့ၣ် ပမၤခရံာ်အိၣ်ဖျဲၣ် ပဘၣ်ဟ့ၣ်တၢ်နၤဧၢ, ခရံာ်အိၣ်ဖျဲၣ်အကတီၢ်အံၤ လၢအပူၤကွံာ်အီၤဒ် ပှၤသးဝံၣ်တၢ်, ပှၤသးဝံၣ်တၢ်, ဟါ ပဒွး ပှၤသးဝံၣ်တၢ်အဃိသတးန့ၣ်န့ၣ် ပစ့ကန့ၢ်ထဲလဲၣ် ဒွးဆိဃာ်ဝဲဒၣ်, ပှၤသးဝံၣ်တၢ် ပစ့ကန့ၢ်ထဲလဲၣ် ဒွးဆိဝဲဒၣ်, ကန့ၢ်ဝဲထဲအံၤ ပှၤတဂၤန့ၣ်အဟံၣ်န့ၣ်ကန့ၢ်ထဲအံၤ, ပှၤတဂၤန့ၣ်အဟံၣ်န့ၣ်ကန့ၢ်ထဲန့ၣ်, ပမ့ၢ်လဲၤလၢ ဝ့ၢ်ခိၣ်ပျီပူၤအီၤဒီး ပဘၣ်ကွဲးဆိလံာ်နီၤ, ပကလဲၤသးဝံၣ်ဆၢဂ့ၤဆၢဝါနၤလီၤ. ဝ့ၢ်တကူၣ်ခါလၢပကဲ လံာ်စီဆှံကၠိဖိအခါန့ၣ်န့ၣ် ပှၤဘၣ်ကွဲးဆိအီၤလံာ်ဒီး ခီပညီန့ၣ်န့ၣ် မုၢ်ဆါခီလီၤ, လဲၤလၢမုၢ်နၤခီတဲာ်, လဲၤလၢမုၢ်ဆါခီ, မုၢ်ဆါခီနဘၣ်ဝံၤကတုၤနတၢ်ဖဲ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 အလီၢ်န့ၣ်လီၤ. ဒီးနလဲၤတုၤ ဖဲန့ၣ်အဝဲကျဲဃာ်အံၤ ကဘၣ်ဟ့ၣ်ဝဲထဲန့ၣ်ထဲန့ၣ်သ့ၣ်တဖၣ်န့ၣ် တၢ်တခါဒီးတမျိုးလီၤဒီး ခရံာ်အိၣ်ဖျဲၣ်အကံၢ်အလဲတခါဒီးအိၣ်အသးဒ်လဲၣ်, အဝဲမ့ၢ်ဒၣ်တၢ် မ့ၢ်တၢ်တီလၢအမၤတ့ၢ်အသးလၢပတၢ်လဲၤခီဖျိလၢခရံာ်အိၣ်ဖျဲၣ်အကတီၢ်, တနီၤနီၤဒ်မၤမုာ်မၤပျီၢ်အသး မုၢ်လၢ်သးခု, တုၤဒၣ်လဲာ် မၤမုာ်အသး ခရံာ်အိၣ်ဖျဲၣ်အထဲမး, အဃိသတးန့ၣ် ပဘၣ်အီတၢ်လီၤ, ပဘၣ်အီတၢ်လီၤ. တၢ်အီတခါအံၤအဂ့ၢ် ပှၤကတဲအီၤပူၤတီၤပူၤတီၤနီၤ, အဃိသတးတၢ်သးဝံၣ်တယုၢ်အိၣ်ထီၣ်ဝဲဒၣ်ဒ်လဲၣ်, Christmas ညကို ကြောက်တယ်, Christmas ညကို ကြောက်တယ်. မုၢ်မဆါတနံၤဒ်ယမုၢ်လၢ်ဒီးယနာ်ဒီးယထုကဖၣ်လၢတၢ်တခါအံၤသုတအိၣ်လၢပဖိသိလံၤကျါတဂ့ၤ, ဒီးတၢ်တမ့ၢ်ထဲအံၤအပတီၢ်လၢအထီသ့ၣ်တဖၣ်လၢအမၤကီမၤခဲ ပှၤကိးဂၤဒဲးန့ၣ်န့ၣ်အိၣ်ဝဲဒၣ်, မၢသၢဘ့ၣ်, မၢသၢဘ့ၣ်မ့ၢ်တဲလၢအဂ့ၢ်ဒ်အါလီၤ. အဃိသတးဒီးအဝဲအံၤစ့ၢ်ကီးမ့ၢ်တၢ်တမံၤလၢပကဘၣ်ပာ်သူၣ်ပာ်သးလီၤ. ခရံာ်အိၣ်ဖျဲၣ် ဆၢက့ၤအကတီၢ် ယသ့ၣ်နီၣ်တခါ, ယသ့ၣ်နီၣ်တခါန့ၣ်န့ၣ် ယတဲဝံၤတဲက့ၤလီၤ. ပှၤလၢယအဲၣ်အီၤတဂၤန့ၣ်, ပှၤလၢယအဲၣ်အီၤတဂၤန့ၣ် ဟ့ၣ်က့ၤယၤတၢ်အဲၣ်အကတီၢ်အဃိသတး ယဲဒၣ် ယဲဒၣ်ဂ့ၤန့ၣ်န့ၣ် လၢယဂီၢ်န့ၣ် ယတသးပ့ၤနီၣ်ဘၣ်, ယတသးပ့ၤနီၣ်ဘၣ်. အဃိသတးဒီး အဝဲအံၤန့ၣ်မ့ၢ်တၢ်သးခုအီၤလီၤ. အဃိသတးဒီး တမံၤတမံၤဒီး အဝဲအံၤန့ၣ်န့ၣ်မ့ၢ်ဝဲဒၣ် ခရံာ်အိၣ်ဖျဲၣ်ဆၢက့ၤအကတီၢ်လၢယဂီၢ်မ့ၢ်တၢ်လၢတၢ်သ့ၣ်နီၣ်သ့ၣ်တဖၣ်န့ၣ် ကအိၣ်ဝဲဒၣ် အါမံၤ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  ဘၣ်ဆၣ်ဒီး ဘၣ်ဆၣ်ဒီး တၢ်အကံၢ်အလဲ လၢကစၢ်ခရံာ်အိၣ်ဖျဲၣ်အကတီၢ်လၢယဂီၢ်န့ၣ် မ့ၢ်တၢ်မနုၤလဲၣ်ဟီဒ်ဒီး မ့ၢ်ဝဲဒၣ်တၢ်ကါဒိၣ်ဒိၣ်မးလၢပကဘၣ်ဆိကမိၣ်အီၤ လီၤတံၢ်လီၤဆဲးန့ၣ်လီၤ. ပမ့ၢ်က့ၤကွၢ်က့ၤလၢလံာ်စီဆှံပူၤ ဖဲအံၤတၢတဘီန့ၣ် တၢ်ထၢဝဲဒၣ်ဖ ဖးဖီမုၢ်ပှၤကညီနီၣ်ဂံၢ်အစရီ ဒီးပှၤလၢအကဲဒိၣ်ကဲပှၢ်ထီၣ်တဖၣ် သးထၢဝဲဒၣ်ဖးဖီမုၢ် ပှၤကညီနီၣ်ဂံၢ်အစရီ. လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 7 န့ၣ် အဝဲန့ၣ်န့ၣ်တၢ် စီၤယိၤသးဒီးနီၢ်မၤရံလၢအပၢ်အဲၣ်တီ အမါနီၢ်မၤရံဒၢထီၣ်, ဒီးဒ်အမ့ၢ်စီၤဒၤဝံးအစၢၤအသွဲၣ်အသိး, အိၣ်လၢကၤလံၤလါဖဲနစၤရ့း, ဒီးဘၣ်လဲၤဆူကီၢ်ယူဒၤ, ဆူဘ့းသလ့ဃ့ၣ်လၢတၢ်ကလဲၤဆဲးလီၤအမံၤအဂီၢ်လီၤ. ဖဲအလဲၤတုၤလၢဘ့းသလ့ဃ့ၣ်န့ၣ် ကလဲၤအိၣ်ဝဲလၢဘျီၣ်ပူၤအဂီၢ် တၢ်လီၢ်တအိၣ်လၢၤဘၣ်. တၢ်လီၢ်ပှဲၤလံအဃိဒီး ဘၣ်တၢ်လဲၤပာ်အီၤလၢကျီၢ်အီၣ်ဆၣ်အလီၢ်လီၤ. တၢ်လီၢ်ဖဲန့ၣ်န့ၣ် အဝဲအဂီၢ်ဒ်တအိၣ်လၢၤဘၣ်, လၢတၢ်လီၢ်လၢအဘၣ်ဂ့ၢ်ဘၣ်ဝီန့ၣ်, ဘၣ်ဆၣ်ဒီး အဝဲဘၣ်လဲၤအိၣ်ဘၣ်ဝဲလၢကျီၢ်အီၣ်ဆၣ်အလီၢ်. တၢ်လီၢ်ဖဲန့ၣ်န့ၣ် ပှၤလၢအတူၢ်လိာ်ပှၤတမှံၤဘျီၣ်ဒိၣ်ဟီဒ်ဆိကမိၣ် ကမၤန့ၢ်ဝဲဒၣ် ကျိၣ်စ့ဧိၤ, ကပှဲၤဒီးတၢ်သးခုလီၤ. အဝဲလၢအသးအိၣ်န့ၣ် ယမၤန့ၢ်ကျိၣ်စ့လၢဝံၤလီၤ. ယမၤန့ၢ်ကျိၣ်စ့, ပှၤဟဲအါမး, ယတၢ်လီၢ်တၢ်ကျဲယဲပှဲၤ, ယမၤန့ၢ်ကျိၣ်စ့, အဝဲအသးပူၤကအိၣ်ဝဲဒၣ်ဒ်န့ၣ်လီၤ. ဒီးခံခါတခါန့ၣ် ပှၤလၢအသူၣ်ကိၢ်သးဂီၤ အဒိၣ်ကတၢၢ်အီၤန့ၣ် ကမ့ၢ်မတၤလဲၣ်. ပကသ့ၣ်ညါစ့ၢ်ကီးလီၤ. လံာ်မးသဲအဆၢဒိၣ် 2 အဆၢဖိ 3, ဒီးတုၤစီၤဟ့ရိာ်နၢ်ဟူဝဲဒီးအသူၣ်ကိၢ်အသးဂီၤဒီးယရူၤၡလ့ၣ်ဒီဝ့ၢ်ညါသးကိၢ်ဃုာ်ဒီးလီၤ. စီၤပၤဟ့ရိာ်အသူၣ်ကိၢ်သးဂီၤန့ၣ် မ့ၢ်လၢဘၣ်ယိၣ်ဝဲလၢ ပှၤကဟဲထီၣ်လၢအလီၢ်အဃိသတးဒီး အကတီၢ်ဝဲန့ၣ် အမၤသံဝဲဒၣ်ပှၤဖိသၣ် 2 နံၣ် ဒီးဆူအဖီလာ်ခဲလၢာ်ခဲဆ့န့ၣ်လီၤ. အဝဲဒ်အသူၣ်ကိၢ်အသးဂီၤဝဲဒၣ်လီၤ. ဒီးသၢခါတခါန့ၣ် ပှၤလၢအသ့ၣ်ညါတၢ်ဘၣ်ဆၣ်တသ့ၣ်ညါတၢ်, သ့ၣ်ညါဒ်သ့ၣ်ညါအီၤနၤအံၤ တသ့ၣ်ညါ. လံာ်မးသဲအဆၢဒိၣ် 2 အဆၢဖိ 4 တုၤလၢ 6 န့ၣ် ပာ်ဖျါဒ်လဲၣ်. ဒီးဒုးအိၣ်ဖှိၣ်ရိဖှိၣ်ပှၤလုၢ်တၢ်အခိၣ်, ဒီးပှၤဂီၢ်မုၢ်ပှၤကွဲးလံာ်ခဲလၢာ်, ဒီးသံကွၢ်အီၤ, တၢ်လၢခရံာ်န့ၣ်မ့ၢ်အကအိၣ်ဖျဲၣ်ဝဲဖဲလဲၣ်ပူၤလဲၣ်. ဒီးအဝဲသ့ၣ်စံးဘၣ်အီၤလၢဘ့းသလ့ဃ့ၣ်အပူၤလၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤအစုပူၤဒ်အံၤ, ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်အဆံးလၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. ဖဲန့ၣ်န့ၣ် ပှၤလုၢ်တၢ်အခိၣ် ပှၤကွဲးလံာ်သ့ၣ်တဖၣ်သ့ၣ်ညါဝဲဘၣ်ဆၣ်ဒီး တတဲဝဲလၢ ယကလဲၤဘူၣ်ထီၣ်ဘါထီၣ်အီၤ ဒ်န့ၣ်ဘၣ်. တဲဒၣ်ဝဲလၢစီၤပၤ, ယူဒၤအစီၤပၤန့ၣ် တၢ်စံးဝဲလၢအိၣ်ဖျဲၣ်ထီၣ်ဝဲလၢဘ့းသလ့ဃ့ၣ်အပူၤလၢကီၢ်ယူဒၤလီၤ. ဖူမးတဘူၣ်ဘၣ်. ပျံၤတၢ်လီၤ. ဒီးလွံၢ်ခါတခါန့ၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်အဒိၣ်ကတၢၢ်တဖၣ်, လံာ်မးသဲအဆၢဒိၣ် 2 အဆၢဖိ 16, တုၤစီၤဟ့ရိာ်ထံၣ်ဘၣ်ဝဲလၢပှၤမၤကူတဖၣ်လီန့ၢ်အီၤဒီး အသးထီၣ်ဒိၣ်ဒိၣ်ကလဲာ်, ဒီးဒ်အဆၢကတီၢ်လၢအသံကွၢ်တ့ၢ်လၢပှၤမၤကူလီၤတံၢ်လီၤဆဲးအသိးန့ၣ်, မၢပှၤမၤသံကွံာ်ကယဲၢ်ဖိသၣ်ပိာ်ခွါလၢအနီၢ် 2 နံၣ်ဒီး 2 နံၣ်အဖီလာ်ခဲလၢာ်လၢဘ့းသလ့ဃ့ၣ်အပူၤဒီးလၢအခိၣ်အဃၢၤတဖၣ်ခဲလၢာ်န့ၣ်လီၤ. ပှၤလၢအဘၣ်ကွၢ်ဆၢၣ်မဲာ်တၢ်အဒိၣ်ကတၢၢ်တဖၣ်န့ၣ် မ့ၢ်ဝဲဒၣ်မိၢ်, မိၢ်လၢအအိၣ်လၢဖိဆံးလၢ 2 နံၣ်ဒီး 2 နံၣ်ဆူအဖီလာ်သ့ၣ်တဖၣ်လီၤ. အဝဲသ့ၣ်ဒ်န့ၣ် အဂီၢ်ဒ်န့ၣ်န့ၣ် ဟီၣ်ခိၣ်လီၤပှီၢ်လီၤ. အဝဲသ့ၣ်ဒ်န့ၣ် ဟီၣ်လၢာ်သး ဟီၣ်ဟ့သးလီၤ. အဂ့ၢ်ဒ်အံၤ, အဖိသ့ၣ်တဖၣ်ဘၣ်တၢ်မၤသံအီၤအဃိန့ၣ်လီၤ. ဒီးယဲၢ်ခါတခါန့ၣ် ပှၤလၢအမၤဝဲဒ်ယွၤအတၢ်နဲၣ်ကျဲဒီးသးခုဘၣ်ဝဲ, ပှၤလၢအမၤဝဲဒ်ယွၤအတၢ်နဲၣ်ကျဲဒီးသးခုဘၣ်ဝဲ, လံာ်မးသဲအဆၢဒိၣ် 2 အဆၢဖိ 12, ဒီးတၢ်သိၣ်အီၤလၢတၢ်မံမီၢ်အပူၤ, ဒ်သိးအသုတက့ၤကဒါက့ၤဆူစီၤဟ့ရိာ်အအိၣ်တဂ့ၤသတးဒီး, က့ၤက့ၤဝဲဆူအကီၢ်ဒၣ်ဝဲလၢကျဲအဂၤတဘိလီၤ. အဝဲအံၤစ့ၢ်ကီးန့ၣ်န့ၣ် ကဘၣ်တၢ်ဒုးသ့ၣ်နီၣ်ပှၤတဘျီဘၣ်တဘျီစ့ၢ်ကီးလီၤ. နာ်က့န့ၣ် မ့ၢ်လၢအဝဲသ့ၣ်တဖၣ် က့ၤဝဲလၢကျဲအဂၤတဘိသတးဒီး မ့ၢ်တၢ်မၤလၢထီၣ်ပှဲၤဒီးကစၢ်ယွၤအတၢ်တိာ်ကျဲၤဒီး သးခုဘၣ်စ့ၢ်ကီးဝဲလီၤ. အဝဲသ့ၣ်တဖၣ်လဲၤမၤဘူၣ်ဝဲဒၣ် ကစၢ်ခရံာ်လၢထူလီၢ်ဘၣ်ဒီးမူရၤန့ၣ်လီၤ. ဒီးဃုခါတခါန့ၣ် ပှၤလၢအဘၣ်ဃ့ၢ်မှံဟးဖျိး ဃ့ၢ်ပူၤဖျဲးအသးသမူ, ပှၤလၢအဘၣ်ဃ့ၢ်မှံဟးဖျိးဃ့ၢ်ပူၤဖျဲးအသးသမူ, လံာ်မးသဲအဆၢဒိၣ် 2 အဆၢဖိ 13, 14, ဒီးတုၤပှၤတဖၣ်န့ၣ် လၢအမ့ၢ်ပှၤမၤကူက့ၤက့ၤဝဲဒီးကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢစီၤယိၤသးအမဲာ်ညါလၢတၢ်မံမီၢ်အပူၤဒီးစံးဝဲဒၣ်, ဂဲၤဆၢထၢၣ်ဟံးန့ၢ်ဖိသၣ်ဒီးအမိၢ်ဒီး ဃ့ၢ်ထီၣ်ဆူအဲၤကူပတူး, ဒီးအိၣ်ဖဲန့ၣ်တုၤယစံးဘၣ်နၤတက့ၢ်. အဂ့ၢ်ဒ်အံၤ, စီၤဟ့ရိာ်ကဃုဖိသၣ်န့ၣ် ဒ်သိးအကမၤသံအီၤလီၤ. ဒီးအဝဲဒၣ်ဂဲၤဆၢထၢၣ်ဒီးဟံးန့ၢ်ဖိသၣ်ဒီးအမိၢ်လၢမုၢ်နၤဒီးဟးဝဲဆူအဲၤကူပတူး, ဒီးအိၣ်ဝဲဖဲန့ၣ်တုၤစီၤဟ့ရိာ်သံဝဲ ဒ်သိးကစၢ်အကလုၢ်လၢဝံတဂၤအစုပူၤကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ယကိးန့ၢ်ယဖိခွါလၢအဲၤကူပတူးအပူၤလီၤ. မုၢ်မဆါတနံၤညါအံၤ ပဃ့ၢ်, ပဘၣ်ဃ့ၢ် လီၤမုၢ်ပှၢ်တၢ်လီၢ်အါပူၤအါတီၤ, ပဘၣ်ဃ့ၢ်လၢပသးသမူအဂီၢ်, ကတီၢ်ဝဲန့ၣ် နီၢ်မၤရံစီၤယိၤသးဒီး ဖိသၣ်ယ့ၣ်ၡူးစ့ၢ်ကီး ဘၣ်ဃ့ၢ်လၢအသးသမူအဂီၢ်န့ၣ်လီၤ. ဒီးနွံခါတခါန့ၣ်, ပှၤလၢအတဘၣ်တၢ်ကွၢ်ကပာ်အီၤဘၣ် ဒီးဒိးန့ၢ်ဘၣ်တၢ်သးခု, ပှၤလၢအတဘၣ်တၢ်ကွၢ်ကပာ်အီၤဘၣ် ဒီးဒိးန့ၢ်ဘၣ်တၢ်သးခု, လံာ်လူၤကၣ်အဆၢဒိၣ် 2 အဆၢဖိ 8 တုၤလၢ 20 န့ၣ်, ပမ့ၢ်ဖးပကထံၣ်ဘၣ်လီၤ. ပှၤကွၢ်သိ တမ့ၢ်ပှၤကူၣ်ဘၣ်ကူၣ်သ့ဘၣ်, တသ့ၣ်ညါထံဂ့ၢ်ကီၢ်ဂ့ၢ်, ထံကီၢ်တၢ်အိၣ်သးတၢ်မၤသးဒ်လဲၣ်ထဲလဲၣ်တသ့ၣ်ညါဘၣ်. ဘၣ်ဆၣ်ဖဲပှၤကွၢ်သိလၢမုၢ်နၤအကတီၢ်န့ၣ်, ယွၤအကလူးကပြုၢ်ကပြီၤ လီၣ်ဖျါထီၣ်အသးလၢအဝဲသ့ၣ်, ကလူးတဲဘၣ်အဝဲသ့ၣ်လၢတၢ်အုၣ်က့ၤခီၣ်က့ၤကစၢ်, ကစၢ်ခရံာ်အိၣ်ဖျဲၣ်ထီၣ်လံအဂ့ၢ်ဒီး, အဝဲသ့ၣ်ပာ်တ့ၢ်ဝဲဒၣ်အသိဒီး လဲၤဝဲတကီၢ်ခါဒီးဘူၣ်ထီၣ်ဘါထီၣ်ဝဲလီၤ. တကတၢၢ်ဖဲန့ၣ်ဘၣ်. အဝဲသ့ၣ်တဖၣ်န့ၣ် လဲၤဝဲဖဲလံာ်လူၤကၣ် 2 အဆၢဖိ 20 န့ၣ်, ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲဒီးစံးထီၣ်ပတြၢၤ, ဒီးသးဝံၣ်ထီၣ်ယွၤ လၢတၢ်လၢအနၢ်ဟူဒီး တၢ်လၢအထံၣ်ဘၣ်ဝဲခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. အဝဲသ့ၣ်တဖၣ်သးခု သူၣ်ပိၢ်သးဝးဒီး က့ၤစံးထီၣ်ရၤလီၤဝဲဒၣ် တၢ်လၢအထံၣ်ဘၣ်ဝဲ ပလၢၢ်ဘၣ်ဝဲ နၢ်ဟူဘၣ်ဝဲ သ့ၣ်ညါဘၣ်ဝဲခဲလၢာ်ခဲဆ့ဒီး, ပှၤသ့ၣ်ညါအါထီၣ်ဝဲဒၣ် ကစၢ်ခရံာ်လၢအမ့ၢ် တၢ်အုၣ်က့ၤခီၣ်က့ၤအကစၢ်န့ၣ်လီၤ. လၢခံကတၢၢ်လီၤ, ဒီပုၢ်ဝဲၢ်သးဘိလၢ တၢ်အဲၣ်အီၤခဲလၢာ်သ့ၣ်ဧၢ, ခရံာ်အိၣ်ဖျဲၣ်ဆၢက့ၤအကတီၢ် လၢယဂီၢ်မ့ၢ်တၢ်မနုၤလဲၣ်. ပကသမံသမိးလီၤက့ၤ ပကသံကွၢ်လီၤက့ၤပသးတဂၤဘၣ်တဂၤ, တမ့ၢ်ထဲလၢပဘါယွၤအကတီၢ်ဖဲအံၤဘၣ်, ဖဲပက့ၤလီၢ်လံဒီး ဖဲပမံနီၤပနီၢ်ခိအကတီၢ်မ့ၢ်ဂ့ၤ, ဖဲပအိၣ်ဘှံးအိၣ်သါအကတီၢ်မ့ၢ်ဂ့ၤ, ခရံာ်အိၣ်ဖျဲၣ်ဆၢက့ၤအကတီၢ်ဝဲအံၤန့ၣ် လၢယဂီၢ်မ့ၢ်တၢ်မနုၤလဲၣ်. ခဲအံၤပတုၤလံလၢ 15 သီအနံၤလံ. တုၤလၢ 15 သီအနံၤ ခရံာ်အိၣ်ဖျဲၣ်လၢယဂီၢ်မ့ၢ်တၢ်မနုၤလဲၣ်. ကွၢ်ကဒါက့ၤ, ကတုၤအီၤလၢလါကလၢာ်တကပၤ တသီဘၣ်တသီ တသီဘၣ်တသီ, ယကအိၣ်မူဒ်လဲၣ်, ယကမၤဒ်လဲၣ်, ယကအိၣ်ဒီးတၢ်ပာ်သူၣ်ပာ်သးဒ်လဲၣ်, ယကထၢၣ်လီၤဝီလီၤယသးဒ်လဲၣ်, ယကအိၣ်မူဟ့ၣ်ဆၢက့ၤကစၢ်ခရံာ်ဒ်လဲၣ်, လၢတၢ်မနုၤလဲၣ်, ဒီးယတၢ်အိၣ်မူတၢ်လဲၤဆူညါန့ၣ် ယကအိၣ်မူဒ်ခရံာ်ဖိတံၢ်နီၢ်အသိးဒ်လဲၣ်န့ၣ်, ပကသမံသမိးလီၤက့ၤပသး ဒီးပတၢ်သမံသမိးလီၤက့ၤပသးအဖီခိၣ်န့ၣ်, ပမ့ၢ်လီၤတိၢ်လၢတၢ်တမံၤမံၤလၢကစၢ်အခီၣ်ထံးမဲာ်ညါဒီး, ပကမၤဘၣ်လိာ်ပသးဒီးပကစၢ်ခရံာ်သးဘိလၢပစူၢ်က့ၤနာ်က့ၤအီၤ, ဒီးပကမူဟ့ၣ်ထီၣ်တၢ်အဂ့ၤကတၢၢ်ဒီးသးခု သးမုာ်သးမံဘၣ်ဝဲလၢ ပသးသမူတၢ်လဲၤတစိၤဒၣ်ပသးန့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါတၢ်ကတိၤအံၤဘၣ်ဒီး မူလၢပပူၤကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.